ဂီၤနံၤဟါလၢအဂ့ၤ ပကွဲမုာ်ကဒီးသးလၢ Emmanuel Channel တဘျီကဒီး ပထံၣ်လိာ်သးလၢ Emmanuel Channel ဒီးပအဲၣ်ဒိးဟ့ၣ်နီၤခီဂာ်လၢ လိာ်သးလၢကစၢ်ယွၤကလုၢ်ကထါ အဝဲဘၣ်ဃးဒီးလၢ အခိၣ်တီန့ၣ် ဘၣ်ဃးလၢတၢ် ပကတဲယၤလဲၣ် ပှၤပိာ်မုၣ် ပှၤပိာ်မုၣ်တကိး ပိာ်မုၣ်ဟံးလိာ်သး ပိာ်ခွါတကိး ပိာ်ခွါဟံးလိာ်သး အဃိန့ၣ် တၢ်ဝဲန့ၣ်မ့ၢ်ဒၣ်တၢ်လၢအလီၤပျံၤဖးဒိၣ်ကံ ဒီးကစၢ်ယွၤသးဘၣ်အၢဝဲဒိၣ်မး ကစၢ်ယွၤဒၣ်လဲာ်သးဘၣ်အၢဝဲဒိၣ်မးလီၤ. ပကထံၣ်ဘၣ်လၢရိမ့ၤဆၢဒိၣ် 1 န့ၣ် ရိမ့ၤဆၢဒိၣ် 1 ဆၢဖိ 16 န့ၣ် တဲဝဲဒ်လဲၣ်, ဆၢဖိ 16 န့ၣ် ရိမ့ၤဆၢဒိၣ် 1 ဆၢဖိ 16 န့ၣ် အဂ့ၢ်ဒ်အံၤ, ယတမဲာ်ဆှးဘၣ်လၢခရံာ်အတၢ်သးခုကစီၣ်ဘၣ်. စီၤပီလူးတဲဝဲဒၣ်, အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢအအုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤအီၤကိးဂၤဒဲးအဂီၢ်, ပှၤယူဒၤဖိလၢအစိ ဒီးပှၤဟ့လ့ၣ်ဖိစ့ၢ်ကီးလီၤ. အဂ့ၢ်ဒ်အံၤ, ယွၤအတၢ်တီတၢ်လိၤအိၣ်ဖျါထီၣ်လၢပပူၤ တဲဝဲ လၢတၢ်နာ်စူၢ်တၢ်နာ်လီၤ. ဒ်တၢ်ကွဲးအသးအသိးန့ၣ်, ပှၤတီပှၤလိၤကမူဝဲလၢတၢ်နာ်လီၤ. အဂ့ၢ်ဒ်အံၤ, ယွၤအတၢ်သးဒိၣ်အိၣ်ထီၣ် ယွၤအတၢ်သးဒိၣ်ထီၣ်ဖျါထီၣ်လၢမူခိၣ်ထီဒါပှၤအဟံးဃာ်တၢ်မ့ၢ်တၢ်တီလၢ တၢ်တမ့ၢ်တတီအလိၤပူၤ, အတၢ်တယူးယီၣ်ဘၣ်ယွၤတဲဝဲ, ဒီးအတၢ်တတီတလိၤခဲလၢာ်န့ၣ်လီၤ. အတၢ်တတီတလိၤလီၤ. အဃိန့ၣ် ယွၤအတၢ်သးဒိၣ်အိၣ်ဖျါထီၣ်လၢမူခိၣ်ထီဒါလၢပှၤဟံးဃာ်တၢ်တမ့ၢ်တတီတဲဝဲ, လၢတၢ်အမ့ၢ်တီ ပှၤလၢအဟံးဃာ်တၢ်မ့ၢ်တၢ်တီလၢတၢ်တတီတလိၤဘၣ်အပူၤ, အဃိန့ၣ် ကစၢ်ယွၤသးဟ့ဝဲဒိၣ်မးလီၤ တၢ်ဝဲနီၤ. ပထံၣ်ဘၣ်လၢအဂ့ၢ်ဒ်အံၤ, လၢဆၢဖိ 21 န့ၣ်, အဂ့ၢ်ဒ်အံၤ, သ့ၣ်ညါယွၤနာ်သက့ဒီး တမၤလၤကပီၤဘၣ်ယွၤ ဒ်ယွၤအသိးဘၣ်. သ့ၣ်ညါယွၤသနာ်က့ဒီး တမၤလၤကပီၤဘၣ် ယွၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်, တစံးထီၣ်ပတြၢၤအဘျုးအဖှိၣ်ဘၣ်, မ့ၢ်အကူၣ်ထီၣ်ဖးလီၤတၢ်ကလီကလီတၢ်, ဒီးအသူၣ်ဟးဂူာ်သးဟးဂီၤန့ၣ်ခံးဝဲလီၤ. စံးလီၤအသးလၢပှၤကူၣ်တၢ်သ့ဒီးကဲထီၣ်ပှၤဟးဂီၤဖိလီၤ. အဝဲအံၤန့ၣ် ကစၢ်ယွၤသးဘၣ်အၢဝဲဒိၣ်မးလီၤ. တမၤလၤကပီၤ, တမၤလၤကပီၤယွၤဒ်, တမၤလၤကပီၤဘၣ်ယွၤဒ်ယွၤအသိးဘၣ်, တစံးထီၣ်ပတြၢၤဘၣ်အဘျုးအဖှိၣ်ဘၣ်, ဒီးကူၣ်ထီၣ်ဖးလီၤတၢ်န့ၣ် အိၣ်ထဲတၢ်ဟးဂီၤအကျဲလီၤ. ဒီးပထံၣ်ဘၣ်လၢအဆၢဖိ 24, 25 န့ၣ်လီၤ. မ်ဒ်န့ၣ်ဒီး ယွၤဟ့ၣ်လီၤကွံာ်အီၤ အိၣ်ဒီးသးကလုၢ်ကလိၤ ဆူတၢ်တကဆှီဘၣ်အပူၤတဲဝဲ, ဒ်သိးအကမၤဟးဂီၤလိာ်အနီၢ်ခိဒၣ်ဝဲအလၤကပီၤလီၤ တဲဝဲနီၤ. ဒီးပာ်လဲလိာ်ယွၤအတၢ်မ့ၢ်တၢ်တီလၢတၢ်ကဘျံးကဘျၣ်, ဒီးဘူၣ်ထီၣ်ဘါထီၣ်တၢ်လၢ ဘူၣ်ထီၣ်ဘါထီၣ်တၢ်လၢအဘၣ်တၢ်တ့အီၤန့ၣ်, ဒီးမၤဝဲတၢ် မၤဝဲအတၢ်အါန့ၢ်ပှၤလၢအတ့လီၤတ့တၢ်လၢအဘၣ်ဆိၣ်ဂ့ၤ အစိၤစိၤအဃၣ်ဃၣ်တဂၤ တဂၤအတၢ်တက့ၢ်လီၤ တဲဝဲနီၤ. မ်ဒ်န့ၣ်ဒီး ယွၤဟ့ၣ်လီၤအီၤ အိၣ်ဒီးသးကွံတၢ်တဲဝဲ လၢအလၤကပီၤတအိၣ်ဘၣ်န့ၣ်လီၤ. ကစၢ်ယွၤဟ့ၣ်လီၤအီၤလၢမနုၤလဲၣ်, သးကွံတၢ်လၢအလၤကပီၤ. အဂ့ၢ်ဒ်အံၤ, ပိာ်မုၣ်တဖၣ် မၤတၢ်အလုၢ်အလၢ်န့ၣ် ပာ်လဲလိာ်ဝဲဒီး တၢ်လၢအထီဒါတၢ်အလုၢ်အလၢ်လီၤ. ဒ်န့ၣ်အသိး ပိာ်ခွါမၤပိာ်မုၣ်ဒ်လုၢ်လၢ် အလုၢ် ဒ်တၢ်အလုၢ်အလၢ်အသိးန့ၣ် ညိကွံာ်ဝဲ ဒီးအသးကတၢၢ်လိာ်အသးသကိး အသးကတၢၢ်လိာ်သး ပိာ်ခွါသကိးပိာ်ခွါ ဒီးမၤတၢ်မဲာ်ဆှး အတၢ်ဒဲးဘးအပူၤ လဲၤလၢအကြၢးဒီးအီၤန့ၣ် ဒိးန့ၢ်ဝဲလၢအပူၤဒၣ်ဝဲလီၤ. အဆၢဖိ 28, ဒီးမ့ၢ်တၢ်တမိၣ်အိၣ်ဘၣ်အသးဒီးတၢ်သ့ၣ်ညါယွၤသတးဒီး, ယွၤဟ့ၣ်လီၤကွံာ်အီၤဆူတၢ်သူၣ်အၢသးအၢအသီအပူၤ, ဒ်သိးအကမၤတၢ်တဘၣ်တပိၤဘၣ်လီၤ. လၢထီၣ်ပှဲၤထီၣ်ဝဲ ဒီးကယဲၢ်တၢ်တတီတလိၤ, တၢ်မၤကမၣ်မုၣ်ကမၣ်ခွါ, တၢ်သးစဲးအဲး, တၢ်သူၣ်ကွံသးကွံ, တၢ်အၢမၤသီလီၤ. လၢပှဲၤဝဲဒီးတၢ်သူၣ်က့ၣ်, ဒီးတၢ်မၤသံပှၤကညီ, တၢ်အ့ၣ်လိာ်ဆိးက့လိာ်, တၢ်လီတၢ်ဝ့ၤ, တၢ်သူၣ်ဟ့သးဟ့, မ့ၢ်ပှၤသီၣ်ဝံသဲကလၤ, ပှၤစံးအၢတၢ်, ပှၤသးဟ့ယွၤ, ပှၤဒုၣ်ဒွဲၣ်တၢ်, ပှၤပာ်ထီၣ်ထီအသး, ပာ်သးကဖၢလၢ, ပှၤမၤအိၣ်ထီၣ်တၢ်အၢတၢ်သီ, ပှၤတစူၢ်ဘၣ်အမိၢ်အပၢ်ဘၣ်. အဃိန့ၣ် ကစၢ်ယွၤကလုၢ်ကထါတဲဘၣ်ပှၤလၢမုၢ်မဆါတနံၤ မ့ၢ်တၢ်လၢအလီၤပျံၤဒိၣ်မး, ဒီးပထံၣ်ဘၣ်လၢထံဘ့ၣ်ကီၢ်ဘ့ၣ်လၢပဟဲအိၣ်ပူၤ လၢဟီၣ်ခိၣ်တဘ့ၣ်ပူၤန့ၣ် လၢပသးသမူတၢ်လဲၤပူၤပူၤ မၤလိန့ၢ်ဘၣ်တၢ် ပိာ်အခဲအံၤန့ၣ် ကစၢ်ယွၤကလုၢ်ကထါ ရိမ့ၤဆၢဒိၣ် 1 ဆၢဖိ ပမ့ၢ်ဖးန့ၣ် ဆၢဒိၣ် 1 ဒီး 10 တုၤဆၢဖိတုၤလၢအကတၢၢ်န့ၣ် တုၤလၢ 23 န့ၣ် ပကထံၣ်ဘၣ်တၢ်ဂ့ၢ်လၢ ပှၤတဘူၣ်ထီၣ်ဘါထီၣ်ယွၤလၢ တမၤလၤကပီၤဘၣ်ယွၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်ဒ်ယွၤယွၤအသိးဘၣ်အဃိန့ၣ်, ဘျီန့ၣ် ပာ်လီၤသးလၢအတၢ်ကူၣ်ဘၣ်ကူၣ်သ့အိၣ်လီၤန့ၣ် ယွၤဒၢနုာ်အဝဲသ့ၣ် ယွၤဟ့ၣ်လီၤကွံာ် အိၣ်ဒီးသးကလုၢ်ကလိၤတၢ်တကဆှီဘၣ်သ့ၣ်တဖၣ်န့ၣ် ဒီးစီၤပီလူးကွဲးလၢစီၤပီလူးစိၤခါလံ. ဘၣ်မနုၤအဃိ စီၤပီလူးကွဲးဝဲဒီး စီၤပီလူးကစၢ်ယွၤဒုးထံၣ်ဆိအဃိန့ၣ်, တၢ်သ့ၣ်တဖၣ်လၢကဘၣ်မၤသးသ့ၣ်တဖၣ်လၢမုၢ်မဆါတနံၤညါ, ဒီးလၢထီၣ်ပှဲၤထီၣ်ဝဲလၢမုၢ်မဆါတနံၤညါန့ၣ်လီၤ. အဃိန့ၣ် ပိာ်မုၣ်ကဒဲဒဲ ပိာ်မုၣ်ဟံးလီၤသးတဲဝဲမၤတၢ်လုၢ်လၢ်န့ၣ် ဒီးပိာ်ခွါကဒဲဒဲပိာ်ခွါ ဒ်လုၢ်လၢ်အိၣ်အသိးန့ၣ် ညိကွံာ်ဝဲတဲဝဲ, ညိကွံာ်ပိာ်ခွါလုၢ်လၢ်လီၤ မၤဝဲဒ်ဒီး တဲဝဲဒၣ် ကဲန့ၣ်ဧါ ကဲဝဲကဲ တၢ်သးကလုၢ်ကလိၤသ့ၣ်တဖၣ် တၢ်သးကတၢၢ်ပိာ်ခွါ 27 န့ၣ် တၢ် ဒီးသးကတၢၢ်လိာ်သးပိာ်ခွါသကိးပိာ်ခွါ ဒီးတမဲာ်ဆှးဘၣ်. အဃိန့ၣ် တၢ်သ့ၣ်တဖၣ်မ့ၢ်တၢ်လၢအလီၤပျံၤဒိၣ်မး, ပိာ်မုၣ်သကိးပိာ်မုၣ် ပိာ်ခွါသကိးပိာ်ခွါ ဟံးလီၤသးပိာ်မုၣ်သကိးပိာ်မုၣ်, ဒီးလၢမုၢ်မဆါတနံၤညါ ကီၢ် USA ဒၣ်လဲာ်န့ၣ် ဟ့ၣ်ဝဲ rights လၢအဝဲမီ ဘျီၣ်လးန့ၣ် အဝဲသ့ၣ်ပဝဲန့ၣ် အဝဲသ့ၣ်အမဲနၢၤမဟါကန့ၣ် အမဲအါန့ၣ် ဘျီၣ်ထးန့ၣ်, ဘျီၣ်ထးန့ၣ် အဲၣ်ဒိးတြီဆၢဝဲ ဘၣ်ဆၣ်သနာ်က့ တြီဆၢဝဲပှၤကညီန့ၣ် ကဘၣ်ဟံးဒီးပိာ်ခွါဒီး ကဘၣ်မ့ၢ်ဒီးပိာ်မုၣ်လီၤ ဒ်သိးကစၢ်ယွၤတတဲဘၣ်ဝဲအသိးန့ၣ်, ဘျီၣ်ထးန့ၣ် အဲၣ်ဒိးကၢၤတဂၤဝဲတၢ်လၢကစၢ်ယွၤမၤလီၤ, ဘျီၣ်လးအီၤန့ၣ် အဝဲသ့ၣ်အဲၣ်ဒိး ဟ့ၣ်ဝဲမဲ ဟ့ၣ်ဝဲတၢ်ခွဲးတၢ်ယာ် အဝဲန့ၣ်မ့ၢ်ဒၣ်တၢ်သးဘၣ်အၢလီၤဂာ်ဒ်သိး ပှၤအံၣ်စရ့လးစိၤအတၢ်အိၣ်မူန့ၣ်လီၤ. အဃိန့ၣ် လီၤဂာ်ဒ်အဝဲ စဒိၣ်ဒီးကမိရးလီၤ. မုၢ်တနံၤန့ၣ် ကစၢ်ယွၤကစံၣ်ညီၣ်အဝဲသ့ၣ်လၢတၢ်ဂ့ၢ်န့ၣ် ပှၤကညီဖိသ့ၣ်တဖၣ်တသ့ၣ်ညါလီၤသးဒံးဘၣ် လၢပဝဲပပှၤ ပမ့ၢ်ဟ့ၣ်အခွဲးန့ၣ် မုၢ်တနံၤန့ၣ် ကဟဲတုၤလၢပဟံၣ်ပူၤဃီပူၤ ပတသ့ၣ်ညါဘၣ် နတသ့ၣ်ညါဘၣ်. အဃိန့ၣ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး ကြၢးပာ်သူၣ်ပာ်သးနီၤ မ်သုတမ့ၢ်ပှၤသ့ၣ်တဖၣ်ဆီၣ်ထီၣ်န့ၢ်မုၣ်ကီၤလံၢ်မ့ၣ်အူခံတဂ့ၤ. ဘၣ်မနုၤဃိလဲၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. တၢ်ဝဲမ့ၢ်ဒၣ်ကစၢ်ယွၤသးဘၣ်အၢဝဲဒိၣ်မးလီၤ. တၢ်ဂ့ၢ်ဝဲ ပိာ်ခွါန့ၣ် ကဘၣ်ဟံးဒီးပိာ်မုၣ်လီၤ. ပိာ်မုၣ်န့ၣ် ကဘၣ်ဟံးဒီးပိာ်ခွါလီၤ. မ့ၢ်ဒၣ် nature ဒီးဒ်န့ၣ်အသိးခဲအံၤန့ၣ် ကီၢ်အမဲရကၤပဒိၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်, အဝဲသ့ၣ်ဟ့ၣ်ဝဲဘျီၣ်လးန့ၣ် ဟ့ၣ်ဝဲတၢ်ခွဲးတၢ်ယာ် ပှၤအယွ့မဲန့ၣ်တ န့ၢ်ပသ့ၣ်န့ၣ် မဲ 70 ဘျဲၣ်မျးကယၤ အဃိန့ၣ် တၢ်ဝဲန့ၣ် နဒ်န့ၣ်ဖိဒၣ်လဲာ် နတဲတန့ၢ်လၢၤဘၣ်, နတဲတပၢၤဘၣ်, နဆိကမိၣ်ဝဲဒ်လဲၣ်. အဃိန့ၣ် တၢ်ဝဲန့ၣ်မ့ၢ်တၢ်လီၤသးဘၣ်အၢဒိၣ်မး, တၢ်လီၤသးဘၣ်, လီၤသးဘၣ်ဒိဒိၣ်မး. ဒီပုၢ်ဝဲၢ်ယွၤအဖိမုၣ်ဖိခွါသ့ၣ်တဖၣ် တဘၣ်မံခ့တဂ့ၤ. နကဲမိၢ်ပှၢ် နမ့ၢ်တလၢပှဲၤဒီးကစၢ်ယွၤကလုၢ်ကထါ, နမ့ၢ်တလၢပှဲၤဒီးသးစီဆှံဘၣ်န့ၣ် မုၣ်ကီၤလံၢ်ကဟုၣ်န့ၢ်နဖိ, ဟ ဟဲဟုၣ်န့ၢ်လၢနဟံၣ်ခီၣ်ထံးလီၤအဝဲန့ၣ်. အဃိန့ၣ် မံခ့တဂ့ၤအိၣ်ဒီးတၢ် ကၠီၣ်ထီၣ်သူကၠီၣ်ထီၣ်သူမဲာ်သူနါ လၢလံာ်စီဆှံတဆၢဒိၣ်အံၤအပူၤန့ၣ် ဘၣ်မနုၤလဲၣ်, အဝဲသ့ၣ်တဒိကနၣ်လၢမိၢ်ပၢ် ဟဲဖိသ့ၣ်တဖၣ်အိၣ်လၢဟဲတုၤလၢလီၤန့ၣ် တဒိကနၣ်လၢမိၢ်ပၢ်ကလုၢ်ဘၣ်. နတဲအီၤမ့ၢ်တဘၣ်ဘၣ်န့ၣ် ကကၢလီၤနၤလၢထီၣ်န့ၣ်. အဃိန့ၣ် မ့ၢ်တၢ်လၢလီၤပျံၤဖးဒိၣ်မး. အဃိန့ၣ် ယအဲၣ်ဒိးလၢသုကသ့ၣ်ညါ ကစၢ်ယွၤကလုၢ်ကထါတဆၢဒိၣ်အံၤ, ရိမ့ၤဆၢဒိၣ် 1 တုၤလၢဆၢဖိ 1 တုၤလၢ 23 န့ၣ် တဲဘၣ်ဃးဒီးလၢ ပကွၢ်ဝဲ ပှၤလၢအမၤတၢ်သ့ၣ်တဖၣ်န့ၣ် န search ကွၢ်လၢ Google ပူၤန့ၣ်, ပှၤလၢအမၤတၢ်သ့ၣ်တဖၣ်အိၣ်မူဒံး ပိာ်မုၣ်ကဒဲဒဲ ပိာ်ခွါကဒဲဒဲသ့ၣ်တဖၣ်န့ၣ် အတအိၣ်ဆူၣ်အိၣ်ချ့ဘၣ်. အါတက့ၢ် HIV န့ၢ်တၢ်ဆူးတၢ်ဆါ 80 ဘျဲၣ်မျးကယၤ နကွၢ်န search ကွၢ်အဝဲသ့ၣ် community သ့ၣ်တဖၣ်န့ၣ် လံာ်စီဆှံတဲ ကစၢ်ယွၤဟ့ၣ်လီၤအသးလၢအအၢကလံၢ်ကလိၤဘျီန့ၣ် ဒိးန့ၢ်ဝဲတၢ်ဆူးတၢ်ဆါသ့ၣ်တဖၣ်နီၤ, ဒီးတပီၢ်ယၢ်လီၤ. ဒီးပကထံၣ်ဘၣ်ဖဲအဆၢဖိ 23 န့ၣ်နီၤ, 32 န့ၣ် အဝဲသ့ၣ်တဖၣ်သ့ၣ်ညါလီၤတံၢ်လီၤဆဲးယွၤအတၢ်စံၣ်ညီၣ်တဲဝဲ, လၢပှၤမၤတၢ်ဒ်န့ၣ် တၢ်ဒ်န့ၣ်သိး ဂ့ၤသံဘၣ်ဆၣ်ဒီး, ဂ့ၤသံဘၣ်ဆၣ်ဒီး မၤတၢ်န့ၣ်တဖၣ်အခိၣ်တလိၤဘၣ် အသးလၢပှၤလၢအမၤဝဲတဖၣ်စ့ၢ်ကီးလီၤ. ကစၢ်ယွၤစံၣ်ညီၣ်အဝဲသ့ၣ်ခီဖျိဆိကမိၣ်လီၤလၢအဝဲသ့ၣ်မ့ၢ် အဝဲထီဒါကစၢ်ယွၤအစုတၢ်ဘၣ်တ့န့ၣ် နကွၢ်ဝဲဒၣ်ဘၣ်ဃးလၢန search ဝဲလၢ Google န့ၣ်, ပှၤလၢပိာ်မုၣ်ကဒဲဒဲမံဃုာ်လိာ်သး, ပှၤလၢပိာ်ခွါကဒဲဒဲမံဃုာ်လိာ်သး, ပှၤလၢအမၤအိၣ်မူတ့ၢ်သ့ၣ်တဖၣ်န့ၣ် အ community န့ၣ် အဝဲသ့ၣ်တၢ်အိၣ်ဆူၣ်အိၣ်ချ့တအိၣ်လၢပှဲၤဘၣ်, တၢ်ဆူးတၢ်ဆါအီၣ်န့ၣ် ကအိၣ် 80 ဘျဲၣ်မျးကယၤညါ, န search ဝဲနမ့ၢ်တနာ်ဘၣ်န့ၣ်. အဃိန့ၣ် အဝဲသ့ၣ်တသ့ၣ်ညါတၢ်မ့ၢ်တၢ်တီဘၣ်. အနီၢ်ခိမ့ၢ်ယွၤတၢ်လုၢ်အံၤ အနီၢ်ခိန့ၣ်မၤဝဲလၢတၢ်ကလုာ်ကလိၤအဃိန့ၣ် အဝဲသ့ၣ်ဒိးန့ၢ်ဝဲတၢ်ဆါန့ၣ် အဝဲဘၣ်ဃးလၢ မုၣ်ခွါ, တၢ်မုၣ်ခွါ, ပိာ်မုၣ်ပိာ်မုၣ်, ပိာ်ခွါပိာ်ခွါ မံဃုာ်လိာ်သးသ့ၣ်တဖၣ်န့ၣ် community ပူၤန့ၣ် အဝဲသ့ၣ် 83 မျးကယၤန့ၣ် အိၣ်ထဲဘၣ်တၢ်ဆါလီၤ HIV လဲၤလဲၤလီၤ. နဆိကမိၣ်ဝဲ အဝဲသ့ၣ်အိၣ်ထဲမ့ၢ်ပှၤသ့ၣ်တဖၣ်လၢအဝဲ တၢ်သူၣ်အိၣ်ဒီးတၢ်သူၣ်ကၢ်သးလီၤ depress အီၣ်မနုၤအီၣ်တၢ်အီၣ်တၢ်သ့ၣ်တဖၣ်လဲၤလဲၤလီၤ. ခီဖျိလၢအဝဲသ့ၣ်တဒိးပၢအသးလၢကစၢ်ယွၤဘၣ်အဃိ တၢ်ဆါသ့ၣ်တဖၣ်န့ၣ် အီၣ်န search ကွၢ်အဝဲသ့ၣ် community န့ၣ် တမ့ၢ်အအိၣ်ကၠၢကၠၢမၤမၤဘၣ် အဝဲသ့ၣ်ဒိးန့ၢ်ဝဲတၢ်ဆါသ့ၣ်တဖၣ်န့ၣ် ဘၣ်မနုၤအဃိလဲၣ်. ခီဖျိလၢယွၤဟ့ၣ်လီၤကွံာ်အီၤလၢတၢ်သးကွံနီၤ လၢတၢ်သးအၢသ့ၣ်တဖၣ်န့ၣ် အိၣ်လၢယွၤဟ့ၣ်လီၤကွံာ်အီၤ, ယွၤဟ့ၣ်လီၤကွံာ်အီၤဒီး မ့ၢ်တပီၢ်ယၢ်လီၤက့ၤသးဘၣ်ဒီး ထူၣ်ဖျဲးထီၣ်ဝဲတန့ၢ်ဘၣ်, တုၤလၢသံဒီးတၢ်ဆါလီၤ. အဃိန့ၣ် နဘၣ်သ့ၣ်ညါ တၢ်စံၣ်ညီၣ်န့ၣ် အဃိန့ၣ် ပအဲၣ်ဘၣ်အဝဲသ့ၣ်တဖၣ် ဒီးပတစံၣ်ညီၣ်အဝဲသ့ၣ်တဖၣ်ဘၣ်, ဒီး ဘၣ်မနုၤအဃိလဲၣ်. နမ့ၢ်အဲၣ်ဒိးအိၣ်မူဘၣ်သးလၢ ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ, ဒီးနမ့ၢ်အဲၣ်ဒိး မၤတၢ်ဘၣ်သးဒီး ပီၢ်ယၢ်လီၤက့ၤနသး, တစဲးခံလၢနဂီၢ်ဘၣ်. နမ့ၢ်အဲၣ်ဒိးအိၣ်ဆူၣ်အိၣ်ချ့ ကစၢ်ယွၤကမၤဘျါက့ၤနၤ. အဃိန့ၣ် တၢ်မ့ၢ်တၢ်လၢအလီၤပျံၤဒိၣ်မးလီၤ. ပအဲၣ်ဒိးဟ့ၣ်တစးထီၣ်လီၤပခံ, ဟ့ၣ်ပလီၢ်လီၤသး, ဘၣ်မနုၤလဲၣ် ပှၤတဂၤ လဲၤကျဲကမၣ်လံ, ပတဲအီၤ ပအဲၣ်ဘၣ်အီၤ, ပတဲအီၤလၢတၢ်မ့ၢ်တၢ်တီ, ပတဲအီၤလၢတၢ်ဂ့ၤတၢ်ဝါ, ပတဲအီၤလၢကျဲတီကျဲလိၤလၢကစၢ်ယွၤအထူကစၢ်ယွၤကျဲ, မ့ၢ်ပီၢ်ယၢ်လီၤက့ၤသးဒီး မ့ၢ်အိၣ်မူတၢ်အိၣ်မူလၢအသးဒီး ထုးဟးထီၣ်က့ၤအသးဒီး အဝဲကပူၤဖျဲးထီၣ်ဝဲဒီးတၢ်ဆါအၢသ့ၣ်တဖၣ်လီၤ. ကစၢ်ယွၤန့ၣ်မၤဘျါပှၤ HIV သ့, ကစၢ်ယွၤန့ၣ်မၤဘျါပှၤညီ တၢ်ဆူးတၢ်ဆါသ့ခဲလၢာ်လီၤ. မ့ၢ်အိၣ်ဒၣ်အိၣ်တမံၤလၢနကပီၢ်ယၢ်လီၤက့ၤသး, ဒီးနကဟဲက့ၤလၢအခီၣ်ထံးမဲာ်ညါလီၤ. အဃိန့ၣ် မ်ကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါကလီၤဘၣ်နၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤနၤလီၤ. တၢ်ဘျုး ယွၤဆိၣ်ဂ့ၤ.